ညါအံၤဒုး ဖုကပှ့ၤဟဲဂၤလံနီၤ, ဒီးကဃုဂၤ ကဃုဂၤတၢ်အံၤလိာ်ဆိးက့ ကဃုဂၤတၢ်ဆိၣ်ကံကိလီၤနီၤ. တၢ်ဆိကမိၣ်ဒီး ပပှၤကလုာ်ဒီးပအဲၣ်ဘၣ်ဒံးဂီၢ်ဒီး ပကွၢ်က့ၤလၢအတၢ်လဲၤကျဲတၢ်အ့ၣ်လိာ်ဆိးက့ တၢ်တဃူတဖိးအခါအံၤန့ၣ်ဒီး ပတဲနာ်က့ဒီး ပကွၢ်က့ၤလၢ comment ဖိဒီး တဲကွံာ်ဝဲခွ့ဖိယံၤဧါ ခွ့ဖိယံၤဧါ ခွ့ဖိယါဧါ အတဘၣ်တၢ်နီတမံၤဧါ. အန့ၣ်ပှၤအါဂၤတၢ်ထံၣ်အမုာ် ပမ့ၢ်တထံၣ်လီၤပတၢ်ကမၣ်ဘၣ်န့ၣ် ခွ့ဖိယံၤဒီးခွ့ဖိယံၤမကၢဒၣ်ဝဲနီၤ. ယတအဲၣ်ဒိးဒိၣ်တၢ်ဆၢခွဲးတၢ်ဆၢနီတမံၤဘၣ်နီၤ. ယကတဲလီၤ, ယကတဲလီၤ, ယကတဲလီၤတကဲးဖိလီၤ. ယကတဲလၢ အ 2 မံးနံး 3 မံးနံးနီၤ အါယတအဲၣ်ဒိးတဲဘၣ်နီၤ. ယမ့ၢ်တဲဘျီဒီး တၢ်အ့ၣ်အါန့ၣ်တဲဝဲဆူၣ်အီၤတလၢာ်ဘၣ်မး. အဃိန့ၣ်ဒီးကဲအီၤလီၤ ပဃုတၢ်အ့ၣ်လိာ်ဆိးက့လီၤ. နီၤ, ယတဲတ့ၢ်လီၤ. ပအိၣ်မူအနံၣ်ပှဲၤလါပှဲၤဘၣ် ပတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဒီး တၢ်လဲၤခီဖျိတၢ်တူၢ်ဘၣ်ဒီးအိၣ်ဝဲယဲနီၤ. အဃိန့ၣ်နဟူးဒီးကွၢ်မး နကွၢ်ကွၢ်, မုၢ်တနံၤနံၤဧါဒီး ပထံၣ်ဘၣ်လၢပှၤဖူလီၤ KTLA သုးခိၣ်စးလိအတၢ်မၤအၢလီၤ. မုၢ်ခံနံၤနံၤဧါဒီး ပထံၣ်သုးခိၣ်စးလိအတၢ်မၤအၢလီၤ. အဃိန့ၣ်မ့မ့ၢ်အမၤအၢထဲလဲၣ် တမၤအၢထဲလဲၣ်ခီဒီး ပတသ့ၣ်ညါဘၣ်နီၤ. အဝဲန့ၣ်န့ၣ်နီၤ. အဃိန့ၣ်ဒီး ယတအဲၣ်ဒိးတဲလၢညီအါအါဘၣ်နီၤ. အဝဲန့ၣ် ပဃုထံၣ်လၢလိာ်ပတၢ်ကမၣ်နီၤ. အဃိန့ၣ် ဒီးတၢ်လၢယအဲၣ်ဒိးတဲတၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲလီၤ. တၢ်လၢ နကဒုးအိၣ်ထီၣ်တၢ်ကရၢကရိဖုလဲၣ်တကဖုန့ၣ်နီၤ ပကတဲတ့ၢ်မးလၢ တၢ်လၢနဒုးအိၣ်ထီၣ်တၢ်ကရၢကရိဖုလဲၣ်တဖုန့ၣ် ပကသ့ၣ်နီၣ်ထီၣ်က့ၤ လၢ 1994, 1994 တၢ်လီၤဖးအိၣ်ထီၣ်နီၤ. တၢ်လီၤဖးအိၣ်ထီၣ်န့ၣ် ကဲထီၣ်တၢ်ပာ်ဒ့ၣ်ပာ်ကမၣ် တၢ်အ့ၣ်လိာ်ဆိးက့ တၢ်တဃူတၢ်တဖိးနီၤ. 1994 ဝံၤအလီၢ်ခံန့ၣ် နဒုးအိၣ်ထီၣ်တၢ်ကရၢကရိဖုလဲၣ်တဖုန့ၣ် တမ့ၢ်လၢနဒုးအိၣ်ထီၣ်တၢ်ကရၢကရိဒီး နကဒုးအိၣ်ထီၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ လၢနကမၤတံာ်န့ၢ်ထံမၤန့ၢ်ကီၢ်ဘၣ်. နဒုးအိၣ်ထီၣ်တၢ်ကရၢကရိဖုလဲၣ်တကဖုန့ၣ် နဒုးအိၣ်ထီၣ်တၢ်အ့ၣ်လိာ်ဆိးက့ တၢ်တဃူတဖိး တၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့လီၤ. ယကတဲလီၤဘျီ ယအိၣ်ဃူပှၤကိးကဖုဒဲး, ကရၢကိးဖုဒဲး, ယပာ်ဒ့ၣ်ပာ်ကမၣ်ကရၢကိးဖုဒဲးလီၤ. လၢအဒုးအိၣ်ထီၣ်ဝဲ, အဒုးအိၣ်ထီၣ်တၢ်ကရၢကရိ ယတအဲၣ်ဒိးယၢၤထီၣ်လၢအမံၤသး ဆိကမိၣ်က့ၤအီၤမ့ၢ်လီၤတံၢ်, နဆိကမိၣ်ကွၢ်လီၤတံၢ်လီၤဆဲး ပကီၢ်သူလ့ၤအပူၤန့ၣ် ပဒုးအိၣ်ထီၣ်တၢ်ကရၢကရိဖုလဲၣ်တဖုန့ၣ် ပဒုးအိၣ်ထီၣ်တၢ်ဃူတၢ်ဖိးဧါ, ပဒုးအိၣ်ထီၣ်တၢ်မုာ်တၢ်ခုၣ်ဧါ, ပဒုးအိၣ်ထီၣ်တၢ်အဲၣ်တၢ်ကွံဧါ, ပဒုးအိၣ်ထီၣ်တၢ်အ့ၣ်လိာ်ဆိးက့ဧါ, ပဒုးအိၣ်ထီၣ်တၢ်ပဲာ်ထံနီၤဖး, ပဒုးအိၣ်ထီၣ်တၢ်တဃူတဖိးဧါ, ပဒုးအိၣ်ထီၣ်တၢ်အ့ၣ်လိာ်ဆိးက့ဧါ, ဆိကမိၣ်က့ၤ ဆိကမိၣ်သကိးက့ၤလီၤတံၢ်လီၤဆဲး, မ့ၢ်ဝံၤမးဒီး ဒုးအိၣ်ထီၣ်, ယမ့ၢ်တဲဒ်အံၤန့ၣ်ဒီး အအံၤ ပှၤကကဲကးလီၤခွ့ဖိယံလီၤ. တခွ့ဖိယံဘၣ်, သုကနၣ်မ့ၢ်လီၤတံၢ်လီၤဆဲး, နကဲပှၤကညီတကလုာ်ဃီ, န independent ခဲလၢာ်လဲၣ်, န democracy ခဲလၢာ်လဲၣ်, မၤဟီ, မၤ တကၠိဝံၤတကၠိ, တကၠိဝံၤတကၠိလီၤ. မုၢ်လၢ်လၢကန့ၢ်ထံန့ၢ်ကီၢ်ကအိၣ်ဒီးတၢ်ခွဲးတၢ်ယာ်သ့ဘျ့န့ၣ် နမုၢ်လၢ်တၢ်မုၢ်လၢ်သ့ၣ်တဖၣ်န့ၣ် ကဲတၢ်ကလီလီၤ. အဘျုးအဖှိၣ်တအိၣ်တၢ်နီတမံၤဘၣ်နီၤ. တၢ်ခဲလၢာ်န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. မ့မ့ၢ်လၢတၢ်ဂံၢ်စၢ်ဘါစၢ်ခါဒီး ကးထီၣ်လၢကရၢမိၢ်ပှၢ်ဒီး တုၤလီၤလၢထံဖိကီၢ်ဖိကမျၢၢ်န့ၣ် တၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ. ဆိကမိၣ်နီၤ, ပဆိကမိၣ်တကိးက့ၤအီၤနီၤ. တၢ်ဂ့ၢ်မိၢ်ပှၢ်ခိၣ်သံၣ်ခိၣ်မူခိၣ်တီဒီး ယတဲလီၤ, နကဒုးအိၣ်ထီၣ်တၢ်ကရၢကရိဖုလဲၣ်တဖုန့ၣ် အတဟဲစိာ်န့ၢ်နၤတၢ်သူၣ်ခုသးခု, အတဟဲစိာ်န့ၢ်နၤတၢ်သူၣ်မံသးမုာ်, အတဟဲစိာ်န့ၢ်နၤတၢ်အဲၣ်တၢ်ကွံ, အတဟဲစိာ်န့ၢ်နၤတၢ်ဃူတၢ်ဖိးဘၣ်. ဆိကမိၣ်အီၤနီၤ. OK နီၤ, ပှဲၤလီၤ.